ဒီးဆူမိၢ်ပၢ်ဒီး ယနာ်ယလီၤ. တၢ်တမီၣ်န့ၣ်န့ၣ် ဟဲဒ်သိးနခီၣ်ထံးဟဲကိးကအံၣ်ဒီးသးကလီၤတဲာ်ကိးဒ်သိး မဲာ်တဲးလဲးကိးဒ်သိး ထွံၣ်သၣ်မံညီၤသ့ၣ်ညါဘၣ်, လံတထံၣ်ဘၣ်နၤ. ပထံၣ်မးလၢ တၢ်မဲာ်ချံန့ၣ် နကွဲတၢ်မံယဲန့ၣ် မ့ၢ်ကွၢ်နၤန့ၣ်ထံၣ်လီၤနီၤ. အဝဲန့ၣ် ဒီပုၢ်ဝဲၢ်တၢ်နီၢ်ကီၢ်လၢကဲထီၣ်သးလၢတလါညါတီၢ်ပူၤလၢယဟးအီၣ်ကျိအဃိသတးန့ၣ် ယဟဲတဲဂုာ်ဒီပုၢ်ဒီဝဲၢ်, တမ့ၢ်ယခံအိၣ်ကးတူၢ်ဘၣ်ဒီး ဝဲဒၣ်ကၠီသ့ၣ်ခံန့ၣ် မၢလီၤပာ်ယၤလံ တမ့ၢ်တၢ်ဖူညီဘၣ်. ယလဲၤတဟါဟါယက့ၤတဲအီၤ တဲဝဲတမ့ၢ်တၢ်ဖူညီဘၣ်. တၢ်ဝဲ အတၢ်လဲၤခီဖျိအိၣ်ဘၣ်ဒီး ကသ့ၣ်ညါနၢ်ဟူဘၣ်ဝဲက့ၤဧါနီၤ. ယတိၢ်ဘၣ်လၢညါလံ. နလဲၤဟးဘၣ်ကျိယီၤ. ယတဟးဘၣ် ယလဲၤမၤအီၣ်ကျိဒီး ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤန့ၣ်နီၤ, တဟါညါအံၤဃီဒီး နထံၣ်ကၠီဒံနိဒီးကၠီသ့ၣ်ခံ ဒီပုၢ်ဒီဝဲၢ်သ့ၣ် ဘၣ်မတၤဒ်လဲၣ်လၢနထံၣ်န့ၣ်, အဝဲထံၣ်ဝဲယဟးဒိးအီၣ်ထိၣ်ကိးမုၢ်နံၤကိးမုၢ်နံၤန့ၣ် အဝဲသးတခူထီၣ်ဒီးမၤဒီးအီၣ်ထိၣ်ဝံၣ်ဂ့ၤဒီး အဝဲတ့ညီကဲထံၣ်အီၤ, ယဟဲကျီစၢၤသ့ၣ်ထုးဒီးဝ့ၤညီကဲန့ၣ် တၢ်ကဲထီၣ်ဂ့ၤနီၤယတၢ်ဒံး, နဖီၣ်ဒီးတဘုးစုဘၣ် ယတၢ်န့ၣ်အဘုးစုဒံး. အန့ၣ် ခဲခါအံၤန့ၣ် ကၠီသ့ၣ်ခံခီဒီး န့ၢ်ထိၣ်ဒီး ယဆိကမိၣ်ဘ့ၣ် 20 လၢဘျဲၣ်လံနီၤ. အဃိသတးန့ၣ် တၢ်ဂ့ၢ်လၢယကတဲ တထံၣ်ညါအံၤ တမ့ၢ်ဘၣ်ဃးပဒိးအီၣ်ကဲဂ့ၢ်ဘၣ်. ယကတဲက့ၤတၢ်ဂ့ၢ်လၢအပူၤကွံာ်လၢ ယလဲၤပလၢၢ်ဘၣ်လၢ ယလဲၤခးအီၣ်ယုၢ်ခိတၢ်လီၢ်တလိၣ်န့ၣ်, တၢ်ယလဲၤတဃိဒီးယဒ့ဖိမူဒါ တၢ်ဟဲကိးသီၣ်, ဟဲကိးသီၣ်, ယတဲအီၤသဲတဂ့ၤ, အဝဲဃီဒၣ် ယကၢလီၤန့ၢ်အစုဒီးမံဝဲဒၣ် ကသးသီၣ်ဝဲက့ၤ, ဒီးဖဲန့ၣ် ပတန့ၢ်အီၣ်တၢ်နီတမံၤဘၣ် လီၤဂာ်ယန့ၢ်ယုၢ်ခိတဒုဒံးအမါ, လၢခံတဟါဒီး ယလဲၤကဒီးဒီးဖိဒိၣ်ခွါတဂၤ, အဝဲတၢ်ဟဲကိးသီၣ်ဒီးအဝဲပျံၤဝဲ, အပျံၤဝဲဒီး ယဲယလူၤလ့ ယလူၤလ့ဒီး ယခးဒီးတပိၢ်ဘၣ်, ယခးဒီးပိၢ်ထဲတိၢ်, ကျိန့ၣ်အိၣ်ခံခိၣ် အိၣ်ဒီးကျိကလံၤခိၣ်ဒီး အဝဲတုၤလီၤတခိၣ်ဒီးတပိၢ်ဘၣ် ဒီးကိးဒီးယလ့တထံၣ်ဘၣ် ယထံၣ်လၢတၢ်ဖူညီဟဲအီၣ် အဝဲဂ့ၢ်သၣ်မံန့ၣ်ထံၣ်ဧါ, န့ၣ်ယကၠီသ့ၣ်ခံတဲပၠးက့ၤယၤမၤတဂ့ၢ်ဒိၣ်တၢ်ခါန့ၣ်, ယကးဒီး အဝဲဒၣ်ပကိးဝဲဆူၣ်မိၢ်ပၢ်ဖးဒံကံးနီၤ ဒံကံး, တဲမးလၢပတံၤသကိးဒီးပတဲသ့နီၤ တၢ်ဘၣ်မနုၤလဲၣ် ပှၤတဖးဃီဒီးပှၤ, ဒီးတဲမၤတဂ့ၤ တဲဝဲဒၣ် ဒိၣ်ခါရံပၢ်ဧၢ တၢ်အိၣ်ဒီး တရဲဖးဒိၣ်တဒုတၢ်လီၢ်ဝဲညီမးမးလီၤ, ယတနာ်ဘၣ် ယလဲၤကိးကဒီး, ယလဲၤကိးဒီးတၢ်ဟဲဒီး မ့ၢ်မ့ၢ်အပျံၤတၢ်ဃီ ပဟးပဲဝ့ၢ်ဝီၤဝဲသီဃဲၢ်န့ၣ်, ယပလၢၢ်ဘၣ်မ့ၢ်လၢခံ ယတဲလိၤလိၤတၢ်လီၢ်လီၢ် ယတလဲၤလၢၤဘၣ်. ယလဲၤခံဟါတဟါန့ၣ် ယန့ၢ်အီၤယုၢ်ခိသၢဒုဖဲ ဒ့ဖိမူဒါဟးက့ၤန့ၣ် ယလဲၤဒီးဖိဒိၣ်ခွါတဂၤ အဝဲပမံလၢပှၤဒဲမး ယလဲၤခးအီၤ န့ၢ်ယုၢ်ခိဖးဒိၣ်သၢဒုညါ တၢ်ဖူညီဒုဟဲသီၣ်ဒီး ပလ့ဒီးပထံၣ်ဘၣ်ဘျီဒီး လၢတၢ်ဟဲကိးတဒုန့ၣ် ပတထံၣ်ဘၣ်, ကိးညီအံၤ ဒီးမ့ၢ် ကိးဒ်သိးသၣ်မံညီတသ့ ကိးဒ်သိးမဲာ်တဲးလဲးတသ့ ဆှၣ်ပှၤဝးတၢ်ရံး တၢ်တခါန့ၣ် ယကစးဝဲကၠီသ့ၣ်ခံသ့ၣ်မ့ၢ် အသ့ၣ်ညါဝဲယဘၣ်မနုၤလဲၣ် အဖိဒိၣ်ခွါတၢ်လီၢ်တၢ်ကျဲ တဘျုးကျိာ်ဖဲန့ၣ် အကျိာ်အိၣ်ဖဲန့ၣ်, ကၠီသ့ၣ်ခံကဘၣ်သ့ၣ်ညါဝဲတၢ်ဘၣ်မနုၤလဲၣ် ပလီၢ်ယၤမၤတဂ့ၤတယၤ, နသ့ၣ်ညါတၢ်ဂ့ၢ်တမံၤယဘၣ်ဃး တၢ်လီၢ်တၢ်ဖဲ ယလဲၤအိၣ်ခိးတၢ်န့ၣ်, ကီၢ်ဒ့ပီၤခံ, ကီၢ်ဒ့ပီၤခံ, တၢ်တလိၣ်န့ၣ် မ့မ့ၢ်တၢ်မ့ၢ် အမံၤတၢ်အိၣ်ပာ်လၢခံလၢညါလံ, တၢ်န့ၣ်လၢညါတၢ်လီၢ်တလိၣ်န့ၣ် လၢညါပှၤဟံၣ်အိၣ်ခံဖျၢၣ်သၢဖျၢၣ်, အအိၣ်ဂၤတီၤဂၤတီၤတလိၣ်န့ၣ်, ဒီးဟံၣ်ညါဒၣ် လၢညါန့ၣ်, ပှၤတဝီဘၣ်ဘၣ်န့ၣ် တလဲၤတုၤဘၣ်ဘၣ်, လဲၤတုၤ အအိၣ်ခံတီၤ, ပှၤအိၣ်လၢညါန့ၣ်, မ့မ့ၢ်အိၣ်ခံတီၤ မ့ၢ်လၢလၢ်တီၤ လၢလၢ်တီၤ, အကိးဝဲပှၤဒိၣ်ကီၢ်တီၤလၢ လီၤတံၢ်ပှၤဖးဒိၣ်ကီၢ် ဃီဒ့ပီၤ, ဃီဒ့ပီၤတတီၤန့ၣ် အခီပညီတၢ်လီၢ်န့ၣ် အကဲဒၣ် တၢ်လီၢ်လၢယလဲၤပလၢၢ်ဘၣ်လၢညါ ယလဲၤမၤအိၣ်ဘၣ်ခ့ကျိတဝီ, တၢ်ယဖိဒိၣ်လဲၤအိၣ်က့ၤဝဲန့ၣ်, အဝဲမုၢ်ဟါလီၤန့ၣ် အဝဲဂၤန့ၣ်စံၣ်လီၤ အအိၣ်သ့ၣ်မူဘၣ်ဆၣ်အစံၣ်လီၤတဘူၣ်လၢၤဘၣ်, တၢ်လီၢ် တၢ်လီၢ်တၢ်ကိးတလိၣ်န့ၣ် အဒ်သိးနတဲန့ၣ် နက့မ့ၢ်အကိးလၢသ့ၣ်ခံတမ့ၢ်, ဒီးဘၣ်ဘျီသီၣ်သ့ၣ်ခံ ဘၣ်ဘျီသီၣ်နဖဲနကပၤထံး နလ့ထံၣ်ဘၣ်န့ၣ်, နဆိကမိၣ်အကကိးလၢဟီၣ်ခိၣ်တမ့ၢ်မၤဖဲတၢ်ဘၢၣ်စၢၤလ့တထံၣ် လၢန့ၣ်တထံၣ်မၤဝဲန့ၣ်, အဝဲကိးဝဲကိးဝဲ ယတဲနၤဒ်ဧါ မၤတက့ၢ်တၢ်ဝဲတိဝဲလံ, နတဲတၢ်ဖိညီတမ့ၢ်ဘၣ်, မ့မ့ၢ်တၢ်ဖိညီန့ၣ် နလဲၤတထံၣ်လၢခံတထံၣ်န့ၣ် အထွဲးဒၣ်နၤ နကိးမးတဟူလၢၤဘၣ်. မ့ၢ် ကၠီသ့ၣ်ခံတၢ် ယလဲၤဆဲးကျဲးသၢဟါန့ၣ် တီကၢ်လၢ မ့မ့ၢ်ကစူၢ်န့ၣ် ယကခးအီၣ် မ့မ့ၢ်သူခီၣ်ဒ့တၢ် ယတအီၣ်ဘၣ်ဘၣ်ယံာ်လံမး. တုၤလၢယလဲၤပှဲၤထီၣ်သၢဟါဘျီဒီး ဝဲန့ၣ် ယိၤတဲဝဲ bye bye လီၤ ကလီၤဝါဒီး bye bye လီၤ ယတလဲၤလီၤဘှ့ကလၤလီၤ. ပှၤလဲၤနၤသးကတၢၢ်တဟါန့ၣ်ဒီး ယုၢ်ခိၣ်ဟဲန့ၣ် ခးတသးတူၢ်ဘၣ်န့ၣ် တနၤလ့န့ၣ် လ့ဟီန့ၣ် ခးတသးတူၢ်ဘၣ်ဒီး ခးတချုးက့ဘၣ် တၢ်လါကပီၤနီၤ, အဝဲန့ၣ်ဟဲကိးသ့ၣ်န့ၣ်ဒ်သိးသူၣ်ကတဲာ်သးကတဲာ်န့ၣ် ဆှၣ်နၤဝးဝးဝး သဲလၢအူန့ၣ်သီၣ်ခးခးလဲၣ်, လ့တထံၣ်ဘၣ်န့ၣ်, အိ အဝဲတဂၤပျံၤတၢ်ပဖဲးဒီလီၢ်ဝဲ သီခဲတဒူၣ်န့ၣ်, လၢညါ ယဟးက့ၤထီၣ်လၢဟံၣ်နီၤ, ယမၢယမါတခွါဂၤမံၤ တဲတၢ်မ့ၢ်ဘူး တၢ်ပှၤဒိၣ်န့ၣ် အါမ့ၢ်အမံဘျီတဂၤလဲၣ်, အပၢၢ်ထီၣ်လၢမုၢ်နၤကၢ, ပှၤမၤပ့ၢ်လီၤဝဲပုၢ်ဒါဝဲတဲယၤ, ပှၤတဲတၢ်လီၢ်တၢ်ဒီနၤမၤတပ့ၢ်လၢၤဒီး ပှၤတူၢ်ပှဲၤဒီးဟးက့ၤထီၣ်သွါ, ဃိန့ၣ်တၢ်လီၢ်န့ၣ် အအိၣ်တပှၢ်တၢ်မ့ၢ်ကးကီၢ်န့ၣ်, နီၢ်ကီၢ်လီၤဝဲန့ၣ် တုၤအခါန့ၣ် နလဲၤကွၢ်န့ၣ်, မ့ၢ်လီၤတံၢ်, မ့ၢ်တၢ်လီၢ်န့ၣ် အတဟးနီတပူၤဘၣ်. နတဲလၢအအိၣ်န့ၣ် ကၠီသ့ၣ်ခံဘၣ်မတၤလဲၣ် နတဲလၢအအိၣ်န့ၣ် ယနာ်ယလဲၣ် လၢညါန့ၣ် ယလဲၤအိၣ်တကိးမုၣ်ကနီၤဖဲ ပကိးဝဲပှၤတဝီဖျၢၣ်န့ၣ်လီၤ. လၢညါန့ၣ် ပှၤဟံၣ်န့ၣ် တၢ်လီၢ်ဆူၣ်န့ၣ် ပှၤပျီက့ၤဝဲဒၣ်လၢကြဲခံဟံၣ်ဖးဒိၣ်, ဖဲန့ၣ်န့ၣ် အိၣ်တီၢ်က့ၤပှၤဟံၣ်သၢဖျၢၣ်လီၤ. သၢဖျၢၣ်ဒီးအိၣ်ဝဲဒီး မၤသးမုၢ်လိၣ်ဘိတဂၤလၢယကွၢ်အဂ့ၤက့ၤ ကွၢ်ယၤဂ့ၤက့ၤဒီးအမိၢ်ပၢ်ဒီးဘၣ်သးက့ၤ ဖဲန့ၣ်အခါလၢယကဲဝဲ ပှၤမၤတၢ်လၢဆူၣ်ချ့ဝဲၤကျိၤ ကသံၣ်သရၣ်ဖိတဲနဲတဂၤဒီး အမိၢ်ပၢ်မ့ၢ်အိၣ်တဆူၣ်ဘၣ်ဒီး ယလဲၤဃီၤဝံထီၣ်ထၢၣ်န့ၣ် ယလဲၤဃီၤဆဲးန့ၢ်ကသံၣ်, ယဆဲး free လီၤ. ယဟံးက့ဝဲလဲၣ်, ယမုၢ်ဃၢ်လီၤ, ပာ်မူဝဲန့ၣ် ဆဲးကသံၣ်ဆဲးအစုဒ့ကိးမ့ၢ်အခံကိၢ်ပာ်လီၤ. အမ့ၢ်ဝဲလၢယဆဲးန့ၢ်လၢအမိၢ်ပၢ်လၢ အံသၣ်ထံယၤလၢကသံၣ် အဝဲ ယကဲအစဲးဘၣ် အဝဲတၢ်ညၣ်ဂိၢ်မတၤဒ်န့ၣ် အဝဲဒၣ် ဖဲန့ၣ်စလံယၤ အဲဖံစလံယၤဒူၣ်န့ၣ် မ့မ့ၢ်လၢ အံသၣ်ထံလိၤန့ၣ် ယပျၢ်လီၤဒီး နဝဲက့ၤဖျၢၣ် တၢ်ဖဲန့ၣ် အမိၢ်ခီဒုးထီၣ်ပှၢ်ကဒါသီက့ၤလီၤ. ပကန့ၣ် တၢ်အိၣ်ဆူၣ်အိၣ်ချ့ဒီးတဂ့ၤက့ဘၣ် အပၢ်အဖါတံၢ်ဒီးတၢ်အိၣ်ဆူၣ်အိၣ်ချ့က့ၤ ယလဲၤဖဲန့ၣ် နယသ့ၣ်ညါဘၣ်မတၤဒ်လဲၣ် ကဲသဝီဖးဒိၣ်လၢ တၢ်တအုးတပှီၤအလီၢ် အဝဲဒၣ်တၢ်တအုးတပှီၤအလီၢ်ဘၣ် ကိးပှၢ်ဖးဒိၣ်ကီၢ်အဝဲ ကီၢ်ဒ့ပီၤခံန့ၣ် ယလဲၤခးအီၤ ယူခိဒီးစီၤကျိၣ်ခံဟးန့ၣ် စီၤကျိၣ်န့ၣ် ဒိၣ်ပျ့ၤပျ့ၤပျ့ၤညီဒၣ်လီၤ. ဝံရၣ်က့ၤလၢတၢ်မဲာ်ချံဖးဒိၣ်ညါ ကိးယၤဒီးယက့ၤလီၤစံၣ် ယဆိကမိၣ်သးပအိၣ်ခိးယူခိ ယူခိဟဲသီဟဲတတုၤဒံးဘၣ် နက့ၤလီၤဒီးဝဲလ့ဃီန့ၣ်နကၢကပၤ တၢ်တထံၣ်လၢၤ အဝဲန့ၣ် ယလဲၤထီၣ်လၢလ့မတီခိၣ်စဲးဖိလၢတခူန့ၣ် တၢ်နဖိဒိၣ်ခွါတဂၤန့ၣ် တဲဘၣ်ယၤ တခူန့ၣ်အိၣ်ခံခိၣ် ယသ့ၣ်ညါဒီးယပာ်လၢၤဘၣ်န့ၣ် ဒီပုၢ်ဝဲၢ်သ့ၣ်နီၤ တၢ်လီၢ်ဆူၣ်န့ၣ်ဆူၣ်ပှၢ်တၢၢ်လီၤ. နာ်က့ ယၤန့ၣ် ယကဲပှၤကညီလၢအပျံၤတၢ်သ့တဂၤ ဘၣ်ဆၣ်သနာ်က့ တၢ်တတီၤညါ ယဟးအီၣ်ကျိယတပျံၤတၢ်လၢၤဘၣ်. ဘၣ်မနုၤယတီၢ်ပာ်လၢယဒီပုၢ်ဝဲၢ်မၢလီၤယၤ ယူခိအလံၣ်ယၤန့ၣ် ယကျဲးစၢးတပှၢ်လီၤ. ဘၣ်ဆၣ်သနာ်က့န့ၣ် ယလဲၤတၢ်လီၢ်တလီၢ်န့ၣ် ယူခိအလံၣ်အါဒီး အတအီၣ်ဘၣ်ဘၣ်န့ၣ် အကဲထီၣ်က့ၤယတၢ်ဆိကမိၣ်တခါန့ၣ် ဒ်သိးတၢ်ဟဲလီၤယၤန့ၣ် ဒီးနၤကျၢၤန့ၣ် ယဆိကမိၣ်သးလၢ ပတဲဝဲသူခီၣ်ဒ့မၠိန့ၣ် ပခးအီၣ်ဘၣ်က့ၤ ပလဲၤအိၣ်ခိးန့ၣ် အလီၢ်ပှၤမ့ၢ်နီၤ ထံၣ်ပှၤကအံၣ်အလီၢ်ပှၤ ဘၣ်ဆၣ်သနာ်က့ တၢ်လီၢ်တလီၢ်န့ၣ် တမ့ၢ်တၢ်ယိယိလၢယဂီၢ်လၢၤဘၣ် ယသ့ၣ်ညါ ယဆိကမိၣ်လဲၤနာ်က့ တမ့ၢ်အီၣ်ဘၣ်ဘၣ် မ့ၢ်ကဃ့အီၣ်တၢ်တမံၤမံၤဧါ မ့ၢ်ခိၣ်ထံခိၣ်ဧါ မ့ၢ်ကဃ့အီၣ်တၢ်တမံၤမံၤအခီသၢန့ၣ် ယဲဒၣ်ယတပာ်မ့ၢ်ခိၣ်ထံခိၣ် ယတဒုးအီၣ်တၢ်နီတမံၤ န့ၣ် အဝဲတဟါန့ၣ် ဖိဒိၣ်ခွါဖးကဘၢန့ၣ် မ့ၢ်သ့မ့ၢ်ဘၣ်န့ၣ် မ့ၢ်တ အနၢ်ကီၢ်သးယဘၣ်န့ၣ် ဟဲက့ၤစံၣ်ဖျိးတၢ်ယၤလံ. အဝဲမံဘိၣ်တၢ်ဝဲသးဒီးစူၤဖျၢၣ်န့ၣ် ယတဲအီၤဟ့ၣ်ဘၢ ယူခိဟဲသီၣ်နကပၤဒီဒူၣ်ဒီး ဟဲကိးတံၢ်တံၢ်နတလ့ခးဘၣ်မးလီၤ. အမၤဘၣ်ရၣ်ဧၢတဲယၤ ဝဲမံဝဲမၤကန့ၣ်ခီဒီး တၢ်ဟဲကိးမုၢ်ကီၢ်နၢ်ဟူယၤ ပနၢ်ဟူခိၣ်ဃိန့ၣ် တဲဝဲ အဝဲန့ၣ် တၢ်နီၢ်ကီၢ်နီၤ ဃီဒ့ပီၤကျိဒီပုၢ်ဝဲၢ်နီၤ တရဲအိၣ်ဖဲန့ၣ်တဒု ပှၤကိးလၢတရဲမး ယဆိကမိၣ်န့ၣ် ကမ့ၢ်ပှၤတၢပှၤတဃၣ် ပှၤကိးဝဲပှၤတဃၣ် အလီၢ်နၤန့ၣ် လီၢ်နၤန့ၣ် နဆိကမိၣ်လၢကိးဒ်သိးတၢ်ဖုညီ မၤက့ၤလၢခံဝဲမၤဒ်သိးမဲာ်တဲးလဲးကိးဘဲ အတမ့ၢ်လၢၤဘၣ် ယကနၣ်တၢ် တမ့ၢ်လၢၤဘၣ်. မ့မ့ၢ်နတဲဒ်သိးဝဲဒၣ်တရဲန့ၣ်ဧါ အမ့ၢ်အိၣ်န့ၣ် အဝဲန့ၣ် အတလီၢ်နၤဘၣ် အဝဲမ့မ့ၢ်န့ၣ် အကမၤဆါန့ၢ်ဟၢဖၢ အအီၣ်လီၢ်နၤ အအီၣ်လီၢ်နၤ တရဲန့ၣ်အီၣ်လီၢ်နၤ ဟၢဖၢဆါကိးကဒ့ ပှၤကွဲတရဲထီၣ်မ့ၢ်န့ၣ် အန့ၣ်တရဲန့ၣ် မ့ၢ်မ့ၢ် မ့မ့ၢ်လၢခံဒုး နာ်က့တယဲၢ်ယတပျံၤဘၣ်မး ယမ့ၢ်ထံၣ်သ့ၣ်သၣ်အီၣ်ဂ့ၤန့ၣ် ယကလဲၤဒံး တၢ်လၢယပျံၤဆၢကတီၢ်ယပျံၤလီၤယၤန့ၣ် ယဟဲက့ၤပျံၤက့ၤတၢ်ဖဲဟံၣ်ဃၢၤအံၤလီၤ ယမ့ၢ်ဟးတဂၤန့ၣ် မ့မ့ၢ်လၢယဒိးစဲးကဲးန့ၣ် စဲးကဲးလဲၤဘူးကတုၤဃီ ပလဲၤထီၣ်က့ၤတစဲးဖိလီၤအဃိသတးန့ၣ် ယတပျံၤဘၣ်ယလဲၣ် တမ့ၢ်လၢယအိၣ်တဂၤယဲဘၣ် ယလူၤလ့စီၤဘၣ်ညါန့ၣ် လၢလီၤရံးဝဲန့ၣ် ဟးသီၣ်မးခိးခးခွါကိးဝဲန့ၣ် လ့တဖျါဘၣ် ယခးဘီးကါတိခိၣ်တထံၣ်န့ၣ် တပိၢ်ဘၣ် ဘျီယထီလီၤကးဆၣ်လၢအသီဖျၢၣ်လံ ယဆိကမိၣ်ဒီးဘီးကါခးတပိၢ်ယၤလဲၣ် ယခးပျံၤတဘ့ၣ်ဟဲကၠီလီၤ အီၣ်က့သၣ်န့ၣ် ကၠီလီၤဘူးမး ယခးဒီးတရံးဖိန့ၣ် အဖျၢၣ် 70 ဧါ တဘှံးတီၢ်ထါလၢကၠီ, ဒီပိမ့ၢ်န့ၣ်, တုၤလၢယလ့အီၤ ယထံၣ်အမဲာ်ချံန့ၣ် ကွၢ်ယၤတတိၤလီၤ လါကၠီလါဖးဒိၣ် တပြံဘၣ်တၢ်, တၢ်မံမ့ၢ်န့ၣ်လ့နကွၢ် ပဆိကမိၣ်လၢတၢ်ဟိအမ့ၢ်တၢ်ဖိညီကစုန့ၣ် မဲာ်ချံလါယံၤနီၤ, ခးလဲၤကိးတဖိက့ဘၣ်, ဒီးပလဲၤကးဒီး အဝဲကၠီသ့ၣ်ခံဒီး ဒ့ဖိမူဒါလၢပှၢ်ပူၤဒီး ပလဲၤကးလၢပှၢ်လၢပကိးဝဲအဒိၣ်ထီၣ်တစဲးဖိတဘ့ၣ်န့ၣ် ယခးကးတၢ်တပိၢ်ဘၣ်, ယဆိကမိၣ်ကလိၣ်လၢဘီကၢ်နီၤ, ဘီကၢ်တခိၣ်န့ၣ် အဝဲအထံးသးတတုၤဘၣ်အဃိသတးန့ၣ် အဝဲတဃံးဘၣ် ဟိထီၣ်ကဲအဃိသတးန့ၣ် ပတဲယၤဘၣ်ကရံးဒီး အဝဲညၣ်အဝဲ ပကိးယၤလၢနိၣ်စံးပူဒၢအဘံအပူအဃိန့ၣ် နခးကဘၣ် နခးကပိၢ်မး တဲယၤကန့ၣ် ယတၢ်လဲၤခီဖျိတအိၣ်က့ဘၣ်လၢဘီကၢ်လီၢ်လံၤယါန့ၣ်, အါတက့ၢ်ယကၠီဘီကၢ်န့ၣ်လၢဒူသဝီဘီကၢ်ဒူၣ်န့ၣ် ဆွံလီၤဆၣ်န့ၣ်ယဲၢ်ဖျၢၣ်န့ၣ် ယခးပိာ် ပိာ် တိလံခးလံလီၤယါန့ၣ် တယွ့ဘၣ်. မ့မ့ၢ်လၢနၢ်ဟူဘၣ်တဲကၠိဝဲယါဃီမး အဝဲ နၢ်ဟူဘၣ်တဲကၠိဝဲတၢ်လၢပလဲၤဒၣ်တၢ်လီၢ်ဝဲန့ၣ်ဧါ, နဟးကွၢ် နတိဝဲဒၣ်ဘၣ်, နတိဘၣ်ဆၣ်န့ၢ်အီၤဘၣ်, တၢ်လီၢ်ဒၣ်န့ၣ် တၢ်လီၢ်ဒၣ်ဒ်တၢ်မၤတၢ်ဒၣ်ဘၣ်တဲနီၤ, တၢ်မၤတၢ်ဒၣ်တၢ်လီၢ်ပှၤဖဲအကိးဒၣ်လီၢ်ဒၣ်နီၤ, တၢ်လီၢ်ပှၤ တၢ်မၤတၢ်ဒၣ် တၢ်လ့ပှၤ တၢ်လ့ပှၤ တၢ်လီၢ်ပှၤအိၣ် နဟးကွၢ်န့ၣ် ဘၣ်ဘၣ်ဒီနၤကျၢၤန့ၢ်အီၤနီတမံၤဘၣ်. ဒီးယဆိကမိၣ်န့ၣ် တၢ်တဟါလၢယဒ့ဖိမူဒါလဲၤန့ၣ် ယဆိကမိၣ်သးလၢယလ့တထံၣ်ဘၣ်န့ၣ် ကပျံၤယဒ့ဖိမူဒါတနီၤ ဘၣ်မနုၤလဲၣ် ကသးသီၣ်န့ၣ် လီၤကဝီၤထံတိပူၤန့ၣ် သ့ၣ်ခီၣ်ထံးန့ၣ် တၢ်တၢ်နါကရီငီ ကရီငီ အဝဲဃီဒီးကိးသီၣ်ဟးသီၣ် ယလူၤလ့တကၠိဖိ ယကနၣ်ဘၣ်ဒီးအကၠိန့ၣ် တၢ်တဒုန့ၣ် ဘၣ်ဒီးအကပျံၤခူသူၣ်ဘၣ်ဒ့ဖိမူဒါစဲးဖိ, ဘၣ်မနုၤလဲၣ် တၢ်ကသးသီၣ်ဒိၣ်အဃိန့ၣ် ဝဲကစံးဟိၣ်ပှၤဒူၣ်ပှၤဒူလ့ၣ်ယၤန့ၣ် ယဟီယတကျၢၤတၢ်နီတမံၤဘၣ် လၢကၠီသ့ၣ်ခံတဲကယၤ ဒီးဝဲဒၣ်သကိးတဲကယၤ ဒီးဝဲဒၣ်နဖိဒိၣ်ခွါပကိး ဖုသံးန့ၣ် ဖုသံးတဲယၤယရၣ်ဧၢ တဲဝဲ သူခီၣ်ဒ့ဒုးအိၣ်တကွၢ်တၢ်မံဘၣ် ဟဲကိးကအံၣ်ကဲဖိသၣ်ဟီၣ်န့ၣ် ကိးသီၣ်မံၤအါဒိၣ်မး, ယဟီယနၢ်ဟူတၢ်ယလဲၤ, ယလဲၤဘျီဒီး ယပလၢၢ်ဘၣ်ဘျီန့ၣ် မၤလၢာ်တဂ့ၤ, အတအီၣ်ဘၣ်ဘၣ်, သးဒိၣ်မ့ၢ်နကလဲၤလုၢ်အီၤမူမူနီၢ်နီၢ် နကမၢလၢတလီၢ်နၤဘၣ် နကထုကဖၣ်သးကမဲာ်ထီၣ်န့ၢ်အီၤ လီၤတံၢ်လီၤဆဲးဝံၤဘျီဒီး နလဲၤက့ၤန့ၣ် ဘၣ်ဘၣ်ကဟၢဒုးအီၣ်နၤတၢ်ဖိတၢ်လံၤတမံၤဧါ, တၢ်လီၢ်ဝဲန့ၣ် ဆူၣ်တဲာ်တဲာ်ဒီပုၢ်ဝဲၢ်နီၤ ယလဲၤခိးတၢ်န့ၣ် ပှဲၤထီၣ်လွံၢ်ဘျီ လွံၢ်ဘျီယဲၢ်ဘျီညါဒီး စီၤကျိၣ်န့ၣ် ဘၣ်တကိးစီၤကျိၣ်န့ၣ်ခံဘျီ, စီၤကျိၣ်ထံၣ်တၢ်မဲာ်ချံ ကိးယၤဟဲက့ၤလီၤဒီး တစံၣ်နီတပူၤဘၣ် လ့တထံၣ်ဘၣ်, အန့ၣ်တၢ်လီၤဆီ, နစီၤကျိၣ်န့ၣ် မံတဘူၣ်လၢၤဘၣ် တလီၢ်လီၢ်ကိးယၤ ဝ့ၢ်ဒၣ် နအိၣ်ဖျီ, တလီၢ်လီၢ်အိၣ်ဖျီ, အဝဲပျံၤထီၣ်တၢ်လံ. ယဖိဒိၣ်န့ၣ် အတဲအဘျီဘျီလံ, ယတဲဖိဒိၣ်ဧၢ အတမ့ၢ်သူခီၣ်ဒ့ဘၣ်, တဲဝဲအမ့ၢ် တဲဝဲဒၣ်, အဝဲလ့ အတကွၢ်တၢ်မံန့ၣ် အကိးဖဲတဲ ဟဲကိးသီတဲ အတမ့ၢ်ဘၣ်တဲနၤ ယတဲ, ဒီးနတဲယၤန့ၣ်က့ၤ တၢ်လီၢ်တဖၣ်န့ၣ်ဒၣ် နဖါတံၢ်လဲၤအိၣ် နဖါတံၢ်သ့ၣ်ညါလၢပျၢၤလံ, နဖါတံၢ်သ့ၣ်ညါဝဲလံ တမ့ၢ်လၢမ့ၢ်တလဲၤနီတဘျီတဲမ့ၢ်မး, တၢ်ပလဲၤအိၣ်ဝဲမၤဝဲဒၣ်ဖဲန့ၣ်ဒီး, အဝဲတဲအကွဲအနီၢ်ဆါအီၤ, ကွဲအဘျီခံဘျီ ယကနၣ်ဃုာ်, တၢ်ယသ့ၣ်ညါလၢတၢ်လီၢ်တဖၣ်န့ၣ်ဒၣ်, အဝဲဒၣ်တၢ်ခံသၢန့ၣ် အမ့ၢ်အိၣ်ဘၢဘၢန့ၣ် ပှၤချ့က့ၤအီၣ်လၢာ်လံ, အီၣ်လၢာ်လံမ့ၢ်, ပှၤဟံၣ်အိၣ်ဖဲန့ၣ် ဒီး အတိခိၣ်န့ၣ် ယတလဲၤက့ၤဘၣ်, ကၠီသ့ၣ်ခံဝဲတၢ်မ့ၢ် ယထံၣ်လၢနဖိဒိၣ်ခွါန့ၣ် ဟဲက့ၤဆါန့ၢ်ယယုၢ်ခိ, တဘျီခံဘျီဒီးလံာ်န့ၣ် အတဲဝဲအိၣ်မး, ဒီးဟဲတဲဘၣ်ယၤတဲဝဲနကျိချံတအိၣ်ယၤ ဃုန့ၢ်ယကျိချံဘီကၢ်ချံထံၣ်, သူခီၣ်ဒ့အီၣ်တၢ်ဒီး ယဘီကၢ်ချံအိၣ်ခံဖျၢၣ်လီၤတဲယၤ, ယတဲခံဖျၢၣ်န့ၣ်က့ၢ်ဆူၣ်န့ၣ်အါ, မ့ၢ်တဲဒၣ်န့ၣ် ကလီကလၢ်လၢအိၣ်ယၤကလုၢ်ဒၢး, အဃိသတးန့ၣ် ယလဲၤဃီန့ၣ် ယလဲၤကၠီဒီး ဘီကၢ်ချံဒီးယဟ့ၣ်လီၤ အဝဲ အတထံၣ်န့ၢ်အီၣ်တၢ်ယံၢ်ဘၣ်, ဒီးဟးကျိန့ၣ် ဖးဆူညါပှၤန့ၣ် ပှၤတပျံၤတၢ်ဘၣ်အီၤ, ပျံၤတၢ်ဘၣ်, တပျံၤတၢ်ဘၣ်, မ့မ့ၢ်ယဲန့ၣ် ယလဲၤပလၢၢ်ဘၣ်ဒ်သိးတဲဝဲဘၣ်ဒီး ကမ့ၢ်တရဲတဒုန့ၣ်ဧါ ပှၤတဃၣ်ဧါ, ပှၤလဲၤပှၤတိကိးဂၤဒဲး, ပှၤလဲၤ ယတဲလၢသူခီၣ်ဒ့ကိးယလ့ အတကွၢ်တၢ်မံဘၣ်န့ၣ် ဟဲက့ၤတဲပှၤနံၤဘၣ်ယၤတဘျုးဂၤ, တနံၣ်ညါအံၤလီၤ ယပီၣ်လဲၣ်တနံၣ်ညါ တၢ်လီၢ်တလီၢ်န့ၣ် နီၢ်ကီၢ်တယံၤဘၣ်, နာ်က့အိၣ်လၢပဝဲဒၣ်လၢဒီပုၢ်ဝဲၢ် အဝဲကြၢးခံ တၢ်ပၢလီၢ်တပၤ, အဃိန့ၣ်ကဲသဝီလီၢ်လံၤ ဒ့လီဖးဒိၣ်ခဲအံၤန့ၣ် ကၠီဘီအကျိးအိၣ်ဖဲန့ၣ်ယါနီၤ, အဝဲအဖိဒိၣ်နဖိဒိၣ်ဃီန့ၣ်လဲၤ ဘုၣ်အီၣ်ညၣ် ဘုၣ်အီၣ်မဲာ်တဲးလဲးအိၣ်ဖဲန့ၣ်, အဃိန့ၣ်ပှၤန့ၣ်ဂ့ၤလၢပှၤတပျံၤတၢ်က့ဘၣ်, ပှၤမ့ၢ်ပျံၤတၢ်ဒီးအတညီယ့ဘၣ်, ပှၤန့ၣ်နီၤ, ဒီးနလဲၤကွၢ်လၢအဒၢးန့ၣ် မ့ၢ်ခိၣ်တၢမ့ၢ်ခိၣ်လီမ့ၢ်လၢပှဲၤ ကိးကဲထီၣ်ဝဲန့ၣ် ပျီထီၣ်ဝဲ လၢလၢပှဲၤပှဲၤအဃိသတးန့ၣ် ယကနၣ်အကစၢ်ကနၣ်လီၤန့ၢ်သးသ့က့ၤ, နာ်က့ဒ်နမ့ၢ်တဲယၤဒ်န့ၣ်ဒ်တၢ် ယလဲၤပလၢၢ်ဘၣ်နၤ သၢဘျီလွံၢ်ဘျီန့ၣ် ခံဘျီဒီးစီၤကျိၣ်, ခံ တဘျီဒီး ပုၢ်ဒ့မူဒါလၢအီစထြ့လယါဟဲက့ၤအိၣ်ယၤ, တဘျီဒီးဖးကဘၢ ကတၢၢ်ဒီးဆူၣ်မီၤပၢ်ဒီး ယနာ်ယလီၤ, တၢ်တမီၣ်န့ၣ်န့ၣ် ဒ်သိးနခီၣ်ထံးဟဲကိးကအံၣ်ဒီးသးကလီၤတဲာ်ကိးဒ်သိးမဲာ်တဲးလဲးကိးဒ်သိးထွံၣ်သၣ်မံယီၤသ့ၣ်ညါဘၣ်, လံတထံၣ်ဘၣ်နၤ, ပထံၣ်မးလၢ တၢ်မဲာ်ချံန့ၣ် နကွဲတၢ်မံယဲန့ၣ် မ့ၢ်ကွၢ်နၤန့ၣ်ထံၣ်လီၤနီၤ. အဝဲန့ၣ် ဒီပုၢ်ဝဲၢ်တၢ်နီၢ်ကီၢ်လၢကဲထီၣ်သးလၢတၢ်လါညါတီၢ်ပူၤလၢယဟးအီၣ်ကျိအဃိသတးန့ၣ်, ယဟဲတဲဂုာ်ဒီပုၢ်ဒီဝဲၢ်, တမ့ၢ်ယခံအိၣ်ကးတူၢ်ဘၣ်ဒီး ဝဲဒၣ်ကၠီသ့ၣ်ခံန့ၣ် မၢလီၤပာ်ယၤလံ တမ့ၢ်တၢ်ဖူညီဘၣ်. ယလဲၤတဟါဟါယက့ၤတဲအီၤတဲဝဲ တမ့ၢ်တၢ်ဖူညီဘၣ်, တၢ်ဝဲ အတၢ်လဲၤခီဖျိအိၣ်ဘၣ်ဒီး ကသ့ၣ်ညါနၢ်ဟူဘၣ်ဝဲယဲနီၤ. ယတိၢ်ဘၣ်လၢညါလံ. နလဲၤဟးဘၣ်ကျိယီၤ. ယတဟးဘၣ် ယလဲၤမၤအီၣ်ကျိးတဲနၤ ဖဲန့ၣ် လၢညါယသူၣ်ဘုခ့, မ့ၢ်မ့ၢ်မ့ၢ်. ယလဲၤသူၣ်ဘုခ့ဖဲန့ၣ်န့ၣ် လၢညါန့ၣ်, ယတိၢ်ထီၣ်န့ၣ်ဒီး အဝဲဂၤမ့ၢ်ဒဲဘူၣ်လီၤန့ၣ် ဟးက့ၤထီၣ်ဝဲန့ၣ်, တၢ်ဟဲကိးဒ်န့ၣ် တဲဝဲပှၤတဲဝဲ ကယၤတဘၣ်လီၤ ကိးမၤခဲငါငါဟိဟိဟဲတဲဒီး, ကိးမၤသူမၤဒ့ဒီး သူၣ်ကတဲာ်သးကတဲာ်လၢတဲနၤ. OK နီၤ, အဝဲန့ၣ်မ့ၢ်တၢ်လဲၤခီဖျိလၢတလါညါတီၢ်ပူၤလၢယအဲၣ်ဒိးဟဲတဲဂုာ်ဒီပုၢ်ဒီဝဲၢ်တၢ်ကဲထီၣ်သးနီၢ်ကီၢ်နီၤ, ဘၣ်ဆၣ်ယတပျံၤအီၤဘၣ် သ့က့ၤနၤတၢ်န့ၣ်, နီၢ်ကီၢ်န့ၣ် ဒီပုၢ်ဝဲၢ် ယမ့ၢ်ပှၤကညီတဂၤလၢအပျံၤတၢ်သ့နီၤ, ယမ့ၢ်သ့ၣ်ညါပှၤသွၣ်ခိၣ်လိထံးအိၣ်ဖဲန့ၣ် တၢ်လီၤပှၤညီဖဲန့ၣ်န့ၣ် ယပျံၤ, တၢ်တလါညါအံၤဒ်သိးယတဲန့ၣ် ဘၣ်မနုၤလဲၣ် ယတံၤသကိးအါဂၤလၢအိၣ်လၢကီၢ်ချၢဒီး မၢလီၤအီၣ်ယုၢ်မၢလီၤထိၣ်ကဟးက့ၤဒီး အိၣ်ဒံးတဂၤဒံးက့ၤဒီး အမၢလီၤယတၢ်ဒီးအိၣ်ဒံးက့ၤ ယဆိကမိၣ်သးလၢ ပဝဲဒၣ်ဒီးပခံတဃၣ်ညါနီၤ ပအိၣ်နီၢ်ခိဒီးနီၢ်သး အဝဲဒီးတတဃၣ်ဒီးတလိၣ်ပျံၤဘၣ်, ပှၤတဃၣ်လီၤယၤဒ်တမ့ၢ်ဘၣ်တၢ်ဖူညီလီၤ ယလဲၤဆဲးတဲလွံၢ်ဘျီန့ၣ် ဒီပုၢ်ဝဲၢ်နီၤ, ထံၣ်တၢ်နီတမံၤဘၣ်ဟဲကိးန့ၣ်, မ့မ့ၢ်လၢပှၤပျံၤတၢ်ညီဒီး မ့မ့ၢ်တဂၤဒီးယကပျံၤထီၣ်တၢ်ယၤ, တၢ်ပလဲၤခံဂၤခံဂၤတဘျီခံဂၤကိးဘျီဒဲးလီၤ. အကိးဝဲန့ၣ် ယလဲၤဒီးပုၢ်ဒ့မူဒါတဟါန့ၣ် အကိးဝဲန့ၣ် သီၣ်ခံထံၣ် ယလူၤလ့အီၤဒီး အမဲာ်ချံကွၢ်ယၤ ယခးဒီးတပိၢ်က့ဘၣ်ဒီး ဘိးကၢ်နီၣ်ဆိ, လၢခံန့ၣ် အဝဲ ပုၢ်ဒ့မူဒါကသးသီၣ်ဒိၣ်ဒီးလီၤမၢ် လၢခံဒီး ယလဲၤက့ၤခံဘီန့ၣ် အဝဲမၤယၤကဲန့ၣ်ကိးဘီဒဲး, အဝဲန့ၣ်မ့ၢ်တၢ်လဲၤခီဖျိလၢဟဲတဲပၠးဒီပုၢ်ဒီဝဲၢ်နီၤ တမ့ၢ်ကးကီဘၣ် တၢ်လီၤဆူၣ်တဲာ်တဲာ်လၢဃီဒ့ပိာ်ကျိ, သုမ့ၢ်တနာ်ဘၣ် သုမ့ၢ်ဟဲက့ၤလဲၤပာ်လီၤ လဲၤဟးပၠးတသုနီၤ, တၢ်လီၢ်တလီၢ်န့ၣ် မုၢ်ဟါလီၤတၢ်ဟဲလ့နၤ, ဘၣ်ဆၣ်တမ့ၢ်လၢမၤဆူးမၤဆါနၤသ့ဘၣ် ဟဲမၤဃီမၤပျံၤနၤ, ဒီးယၤယတပျံၤတၢ်က့ဘၣ်နၤ, ယတပျံၤတၢ်က့ဘၣ်ဒီး တၢ်အိၣ်ဒီးနကျိနစုလိၤဘျီဒီး နတပျံၤဝဲလဲၣ်နီၤ, ကျိလၢစုလိၤဒီး တမ့ၢ်တဂၤဒီး က့ဝဲတဂၤဒီး အိၣ်ဒီးကွၢ်ကၠိဒီးဖျါထီၣ်လၢ တပျံၤနီတဂၤဘၣ်, အဃိသတးန့ၣ် မ့ၢ်တၢ်လၢအဂ့ၤတခါက့ၤ အဝဲန့ၣ်မ့ၢ်တၢ်လဲၤခီဖျိလၢ လါ ပကိးယလဲၣ် လါ February နီၤ, လါ February အပူၤလၢပလၢၢ်ဘၣ်အီၤတလါညါနီၤ, ဒီးပှၤတဲယၤ ယုၢ်ခိးအတၢ်လီၢ်တဘျုးလိၣ်ဒံးနီၤ ယတလဲၤဘၣ်ဒံးဘၣ်လါကပီၤဒိၣ်နီၤ, ဒီးမ့ၢ်လဲၤဝဲနဘၣ်လဲၤလၢ ဖးဖီမုၢ်တကွၢ်မုၢ်လၢလါနုာ်ဘျီန့ၣ် ယကိးမံတကဲယဘၣ်ပှၤကညီယၤ, ယၤတကၠီသ့ၣ်ခံဒုးသိးလီၤ မုၢ်ဟါလီၤအဲၣ်ဒိးမံလီၤ. အဃိသတးဒီး စံးဘျုးစံးဖှိၣ်ဒီပုၢ်ဝဲၢ်ဒိၣ်မး လၢပိာ်ထွဲပ YouTube channel နီၤ, တခါဒီးလၢယပုၢ် ယတံၤသကိးတဂၤန့ၣ် အဝဲယကိးထီၣ်မံၤလၢ အဝဲဟ့ၣ်တၢ်မၤစၢၤတဘၣ်ဘၣ်တဂၤန့ၣ် ယဃ့ဝံသးစူၤနၤ ယဆိကမိၣ်သးလၢယကိးဘၣ်ကစီဒီမး, ဘၣ်ဆၣ်ကမ့ၢ်ဘၣ်ဖုး ပှၤဆှၢတၢ်မၤစၢၤန့ၣ် အိၣ်ခံဂၤနၤ တဂၤ, အကတၢၢ်န့ၣ်ဂ့ၤကဲလီၤ အဝဲတဂၤဒါဂ့ၤ, အဝဲတဂၤဒီး ဒီပုၢ်ဝဲၢ်ခွါအဲၣ်ဂ့ၤ, ဘၣ်ဆၣ်သနာ်က့ ယတၢ်ဂီၤမူမ့ၢ်လီၤန့ၣ် နကထံၣ်က့ၤအီၤလီၤတံၢ်လီၤဆဲး လၢတမ့ၢ်ဒါဂ့ၤဘၣ်. ဘၣ်မနုၤလဲၣ် ဒါဂ့ၤတဂၤန့ၣ် ဆှၢတၢ်မၤဘူၣ်လၢ အစီကျိၣ်စုပူၤ, ဘၣ်ဘၣ်နကဆိကမိၣ်ကမၣ်ဘၣ်သ့ၣ်သ့ၣ်, ဒီးယဖးဒ်ယဆိကမိၣ်လၢယသံကွၢ်ပှၤကညီ ယကိးလီၤဝါတဖျၢၣ်အံၤ ယတနၢၤကိးလီၤဝါကျိာ်ဘၣ် ဘၣ်ဆၣ်ဖးပၠးအံၤဘၣ် ဖးပၠးဂ့ၤယၤကန့ၣ်အဲၣ်ဂ့ၤနီၤ. ဘၣ်ဆၣ်လၢစီကျိၣ်အပျၢ်လီၤတၢ်ဂီၤမူ video တခါလၢအ channel န့ၣ် အကိးလၢဒါဂ့ၤ ဘၣ်သ့ၣ်သ့ၣ်န့ၣ် ဒီပုၢ်ဝဲၢ်ခွါ နကထံၣ်ဘၣ်လၢစီကျိၣ်တၢ် ဒီးနကထံၣ်ဘၣ်ယ video ဒံးဘၣ်ဒီး နဆိကမိၣ်လၢယကိးနမံၤကမၣ်တကမၣ်ဘၣ်နီၤ, လီၤတံၢ်လီၤဆဲးလီၤ မ့ၢ်ကမၣ်ဒီးတဲကျၢၤကယၤသ့နီၤ ခီမ့ၢ်သ့. OK နီၤ, ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲးလၢပသးဒီဖျၢၣ်ညါန့ၣ်လီၤ. တၢ်ဘျုးနီၤ.